ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးနီၤ, အိၣ်ဆူၣ်အိၣ်ချ့ကိးဂၤဒဲး, တဟါညါဒ်ပထံၣ်လိာ်ကဒီးသးလၢတၢ်ကစီၣ်မ့ၢ်နီၤ. တဟါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်တခါလၢ အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး တဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ်လၢတၢ်ဒုးတၢ်ယၤလၢကီၢ်ပူၤတပၤဘၣ်, ဒီးတဘၣ်ဃးထံရူၢ်ကီၢ်သဲးဘၣ်. သနာ်က့ဘၣ်ဃးဝဲဒၣ်လၢပှၤဂ့ၢ်ဝီခွဲးယာ်တကပၤ, ပတဲလၢအဝဲပကတဲလဲၣ်မ့ၢ်နီၤ, ပတဲဝဲလၢအဝဲ လူမှုရေးကိစ္စမ့ၢ်နီၤ. တၢ်ဂ့ၢ်တၢ်ကျိၤတခါန့ၣ်န့ၣ် ကဲထီၣ်အသးဒ်န့ၣ် မ့ၢ်ဝဲဒၣ်လၢကီၢ်ကၠီၣ်တဲၣ်တကပၤ, ဘၣ်မနုၤဃိလဲၣ် တၢ်ကစီၣ်တဟါညါန့ၣ် ယကွၢ်လၢတၢ်ဒုးတၢ်ယၤကစီၣ်န့ၣ် အလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်. အိၣ်ဝဲဒၣ်လၢဟီၣ်ကဝီၤတကဝီၤတကဝီၤဒီးတၢ်ဒုးတၢ်ဘျးစဲလီၤမ့ၢ်နီၤ, တၢ်ဂ့ၢ်လၢကကဲထီၣ်သးလၢ အဒိၣ်အတီလၢပကဒုးသ့ၣ်ညါဒီပုၢ်ဒီဝဲၢ်န့ၣ် တၢ်ပာ်ဖျါထီၣ်ဝဲတအိၣ်နီတခါဒံးစ့ၢ်ကီးဘၣ်, အိၣ်လၢတၢ်ဂုၤအဂၤသ့ၣ်တဖၣ်လီၤ. အဃိတၢ်တနံၤညါ ပအဲၣ်ဒိးဟဲပာ်ဖျါတၢ်ဂ့ၢ်တခါလၢတၢ်ကစီၣ်လၢဘၣ်တၢ်ကွဲးလီၤဝဲဒၣ်လၢရၤမတံအတၢ်ကစီၣ်မ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ကဲထီၣ်သးလၢ ကညီမုၣ်ဖိ 19 နံၣ်တဂၤ ဘၣ်တၢ်မၤတရီတပါဖဲဝ့ၢ်ဘီကီး ဖဲဟးလူၤဃုတၢ်မၤဆၢကတီၢ်မ့ၢ်နီၤ. သနာ်က့တကွဲးဖျါဝဲအမံၤဘၣ်, ဒီးတၢ်ဂီၤဒီး အဝဲဒၣ်ဘၣ်တၢ်ကးဘၢအမဲာ်သၣ်မ့ၢ်နီၤ, တၢ်တခါဒီးဂ့ၤစ့ၢ်ကီးလီၤ. ခါဆူညါအတၢ်ကဘၣ်လဲၤခီဖျိဒံး, ဒီးခါဆူညါအတၢ်လဲၤကျဲကအိၣ်ဒံးမ့ၢ်နီၤ. ပှၤကညီတဂၤသးသမူန့ၣ်မ့ၢ်နီၤ, ကဘၣ်စီဟံၣ်စီဃီသဲးအိၣ်ဒံးအဃိသတးဒီး အဝဲသ့ၣ်အတၢ်ဒ်သိးတၢ်မဲာ်ဆူၣ်တၢ်မဲာ်ဆှးသုတအိၣ်တဂ့ၤဒီး အဝဲဘၣ်တၢ်ပာ်လီၤဝဲသ့သ့ဘၣ်ဘၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ် ဘၣ်ဃးလၢတၢ်ဂ့ၢ်ခါကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်လၢကဲထီၣ်သးလၢမ့ၢ်ဝဲဒၣ်ခီဖျိတၢ်ဂ့ၢ်တၢ်ကျိၤအဖီခိၣ်န့ၣ် ခီဖျိတၢ်ဘျးစဲဝဲဒၣ်ဒီးပှၤကညီကလုာ်တဂၤစ့ၢ်ကီးအဃိ မ့ၢ်ဘၣ်တၢ်တူၢ်ဘၣ်တသံဃီတညါဃီစ့ၢ်ကီးလၢပပှၤကလုာ်ကညီဖိန့ၣ်လီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤန့ၣ် တၢ်ကစီၣ်န့ၣ် အဝဲတဲဝဲဒၣ်ဒ်အံၤမ့ၢ်နီၤ. အခိၣ်တီန့ၣ် ဘၣ်တၢ်ကွဲးလီၤဝဲ ယကတဲပၠးဒီပုၢ်ဒီဝဲၢ်လၢပယီၤကျိာ်မ့ၢ်နီၤ, လၢအဝံၤဝံၤဒီး ယကရှဲပၠးက့ၤလၢကညီကျိာ်, ဒီးတၢ်ဂ့ၢ်န့ၣ် ကွဲးဝဲခိၣ်တီဒ်လဲၣ်, ကွဲးဝဲအဂ့ၢ်ကျိၤဒ်လဲၣ်မ့ၢ်နီၤ. သနာ်က့ ဝ့ၢ်မံၤတၢ်လီၢ်မံၤသ့ၣ်တဖၣ် ယဖးမ့ၢ်တလီၤခဲကနံၤဘၣ်ယၤတဂ့ၤမ့ၢ်နီၤ, ဃ့ညါဒီပုၢ်ဒီဝဲၢ်. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ယံာ်ဝဲဒၣ် 12 နၣ်ရံၣ်ဃၣ်ဃၣ်လံမ့ၢ်နီၤ, တၢ်ဆၢကတီၢ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ်လၢ အဝဲဒၣ်ပသ့ၣ်ညါလၢကညီကီၢ်တပၤ လၢကညီနီၣ်ထိၣ်တပၤလၢအဝဲကီၢ်မုၢ်ထီၣ်တပၤမ့ၢ်နီၤ. ဘန်ကောက်မှာ အလုပ်ရှာနေတဲ့ မြန်မာမိန်းကလေးငယ်တစ်ဦးကို ထိုင်းပွဲစားက အလုပ်ရှာပေးမယ်လို့ ပြောဆိုတာ အလိုမတူဘဲ အဓမ္မပြုကျင့် မ့ၢ်နီၤ. ခီပညီန့ၣ် တၢ်ဂ့ၢ်ခိၣ်န့ၣ်ကွဲးဝဲဒၣ်ဒ်မ့ၢ်နီၤ, လၢဝ့ၢ်ဘီကီးအပူၤန့ၣ် ဘၣ်ဃးဒီးပှၤကီၢ်ပယီၤမုၣ်ဖိတဂၤ ခီဖျိလၢအဝဲကဃုတၢ်ဖံးတၢ်မၤအဂီၢ်န့ၣ် ယိၤ ပှၤလၢအကဲဝဲဒၣ် ပှၤပွဲစား ပှၤလၢမၤအီၣ်ဝဲဒၣ် အဝဲပကတဲလဲၣ် ကျိၣ်စ့လၢ ဟးလူၤဃုန့ၢ်ပှၤတၢ်မၤပွဲစားကစၢ်တဂၤန့ၣ် အဝဲ ပကတဲလဲၣ် အဝဲဃုန့ၢ်ပှၤတၢ်မၤ ဒီးလၢတၢ်ဂ့ၢ်ဝဲအံၤ တၢ်ပိာ်ထွဲသးလၢတဘၣ်ဘူးဘၣ်ကျဲဘၣ်မဲာ်ညါန့ၣ် ဘၣ်တၢ်မၤတရီတပါဝဲတၢ်ပိာ်မုၣ်ဖိဝဲန့ၣ်လၢ ပွဲစားန့ၣ်လီၤ တဲဝဲဒၣ်ဒ်မ့ၢ်နီၤ. တၢ်ဂ့ၢ်တၢ်ကျိၤ ဘၣ်တၢ်ကွဲးလီၤဝဲဒၣ် မဲဆီး ဇန်နဝါရီ လါဇန်နဝါရီ 8 ရက် မ့ၢ်နီၤ. အဝဲမဲဆီးအတၢ်ဂ့ၢ်တၢ်ကျိၤ မဲဆီး တၢ်ဂ့ၢ်နီၢ်နီၢ်န့ၣ် မၠၣ်ဝတံၣ်က့ၤ post လီၤဝဲဒၣ်မဲဆီးအတၢ်ကစီၣ်တဝီကဒီး ဖဲလါဇန်နဝါရီ 8 သီ တၢ်ဂ့ၢ်တၢ်ကျိၤန့ၣ် ထိုင်းနိုင်ငံ ဘန်ကောက်မြို့မှာ အလုပ်ရှာနေတဲ့ အသက် 19 နှစ်အရွယ်ရှိ မြန်မာမိန်းကလေးငယ်တစ်ဦးကို ထိုင်းနိုင်ငံသား ပွဲစားက မ့ၢ်နီၤ အလုပ်ရှာပေးမယ်လို့ ပြောဆိုခေါ်ဆောင်သွားကာ ဓားနဲ့ခြိမ်းခြောက်ပြီး အလိုမတူဘဲ အဓမ္မပြုကျင့်ခဲ့တဲ့ ဖြစ်စဉ်တစ်ခု ယနေ့က ဇန်နဝါရီလ 7 ရက်နေ့ နေ့လယ်ပိုင်းမှာ ဖြစ်ပွားခဲ့ပါတယ်။ တၢ်ဂ့ၢ်ခိၣ်တီလၢတသၢတဘိန့ၣ် ကွဲးဝဲဒၣ်ဒ်လဲၣ်, ကွဲးဒ် လၢကီၢ်ကၠီၣ်တဲၣ်အပူၤန့ၣ် ဝ့ၢ်ဘီကီးအပူၤန့ၣ် တဲဝဲဒၣ်မ့ၢ်နီၤ, အဝဲဒၣ်ပှၤကီၢ်ပယီၤမုၣ်ဖိတဂၤလၢသးနံၣ်အိၣ် 19 နံၣ် ကွဲးဝဲဒ်န့ၣ်မ့ၢ်နီၤ, လၢအဝဲဘၣ်ဟးဃုဝဲဒၣ်တၢ်ဖံးတၢ်မၤ, လၢဟးဃုတၢ်ဖံးတၢ်မၤ လၢဝ့ၢ်ဘီကီးနီၤ အခီပညီန့ၣ် ပှၤလၢလဲၤဃုဖံးလဲၤမၤတၢ်နီၤ အဝဲမ့ၢ်သးစၢ်မုၣ်ဖိတဂၤန့ၣ် အဝဲပှၤကၠီၣ်တဲၣ်ဖိနီၤ မ့ၢ်ဒၣ်ပှၤကၠီၣ်တဲၣ်ထံဖိကီၢ်ဖိနီၤ ခိထါအံၤမ့ၢ်နီၤ, အဝဲ အကဲဝဲဒၣ်ပ့ၤကိထါလီၤမ့ၢ်နီၤ ပှၤလၢကဲဝဲဒၣ်ပှၤမၤတရီတပါတဂၤအံၤနီၤ, ပှၤကၠီၣ်တဲၣ်ဖိလၢအကဲဝဲဒၣ်ပွဲစားတဂၤန့ၣ် နၢ်ပၢၢ်လီၤမ့ၢ်နီၤ ပွဲစားန့ၣ်မ့ၢ်နီၤ, အဝဲတဲဝဲလၢကဃုန့ၢ်ဝဲတၢ်ဖံးတၢ်မၤ ဒီးလၢတၢ်ဂ့ၢ်ဝဲအံၤအဖီခိၣ်ဒီး ကိးဝဲဒၣ်တၢ်ပိာ်မုၣ်အံၤဒီး မၤပျံၤမၤဖုးဝဲတဒီဝံၤဒီး တဲဝဲဒၣ်မ့ၢ်နီၤ, အဝဲမၤတရီတပါဝဲဒၣ်ဆူမဲာ်ကဲၤမဲာ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ ကဲထီၣ်အသးဖဲ လါ January 7 သီ 2024 ဖဲအဝဲ 2024 အနံၤ ဖဲမဟါကတနံၤလၢဝ့ၢ်ဘီကီးပူၤန့ၣ်လီၤ. ဖြစ်စဉ်မှာ ဇန်နဝါရီလ 7 ရက် နေ့လယ်ပိုင်းက ထိုင်းနိုင်ငံ ဘန်ကောက်မြို့မှာ အလုပ်ရှာနေတဲ့ အသက် 19 နှစ်အရွယ် ကရင်တိုင်းရင်းသူ မိန်းကလေးတစ်ဦးကို ထိုင်းနိုင်ငံသား ပွဲစားသူက အလုပ်ရှာပေးမယ်လို့ ပြောဆိုကာ တၢ်ဂ့ၢ်လၢကဲထီၣ်သးအံၤ ဖဲလါ January 7 သီ လါ January 7 သီ 2024 အနံၤ မုၢ်ထူၣ်အဆၢကတီၢ်န့ၣ် ပှၤကၠီၣ်တဲၣ်ထံဖိကီၢ်ဖိတဂၤ ဖဲဝ့ၢ်ဘီကီးနီၤ လၢအဝဲဒၣ်ကဃုန့ၢ်ဝဲဒၣ် ပှၤကီၢ် အဝဲ ပှၤပိာ်မုၣ်ဖိသးစၢ်ပိာ်မုၣ်ဖိတဂၤလၢသးနံၣ်အိၣ် 19 နံၣ် လၢအမ့ၢ်ဝဲဒၣ်ကညီကလုာ်မုၣ်နီၤ အဝဲမ့ၢ်ကညီကလုာ်မုၣ်တဂၤဒီး လၢတၢ်ဂ့ၢ်ဝဲဖီဒီး အဝဲ ပကတဲလဲၣ် ထါနင်ငံ အဝဲပကတဲလဲၣ် ဖဲဝ့ၢ်ဘီကီးပူၤမ့ၢ်နီၤ, ဖဲဝ့ၢ်ဘီကီးပူၤန့ၣ်နီၤ, ကၠီၣ်တဲၣ်ပွဲစားတဂၤအံၤန့ၣ်နီၤ အဝဲဒၣ်ကဃုန့ၢ်ဝဲတၢ်မၤဒီး တၢ်ကဲထီၣ်သးဖဲမုၢ်ထူၣ်ဆၢကတီၢ် လၢအဝဲသ့ၣ်ကလူၤဃုန့ၢ်ဝဲဒၣ်တၢ်မၤအဂ့ၢ်အကျိၤန့ၣ်လီၤ. တၢ်စဲးကဲထီၣ်သးဒ်လဲၣ် တဲကဒီးဝဲဒ်မ့ၢ်နီၤ, သူရဲ့ဆိုင်ကယ်နဲ့ ကိးဒၣ်လၢ ဘၣ်ခိၣ်ထံယၣ် နယ်မြေမှာ အဝဲဖွင့်ထားတဲ့ ဘိုင်ခလုတ် ကိးဒၣ်လၢ ဘိုင်ခလုတ် ဘိုင်ခလုတ် တစ်ခုကို ခေါ်ဆောင်သွားပြီး အခန်းထဲကို အတင်းဆွဲခေါ်ကာ ဓားနဲ့ထောက်ခြိမ်းခြောက်ပြီးတော့ အလိုမတူဘဲ အဓမ္မပြုကျင့်ခဲ့တာပါ. ဖဲလၢအဝဲ လဲၤကိးန့ၢ်ဝဲတၢ်ပိာ်မုၣ်ဖိတဂၤအံၤ အတၢ်ဂ့ၢ်တၢ်ကျိၤန့ၣ်ဟဲဆိဒ်န့ၣ်, လဲၤကိးန့ၢ်ဝဲတၢ်ပိာ်မုၣ်ဖိတဂၤအံၤ လၢကဃုန့ၢ်ဝဲတၢ်ဖံးတၢ်မၤဒီး တီၣ်ထီၣ်ဝဲလၢအစဲးကဲးလိၤ ဖဲန့ၣ်အခါန့ၣ် ဖဲဝ့ၢ်ဘီကီးပူၤ တၢ်လီၢ်လၢကိးဝဲဒၣ်လၢ ဘၣ်ခိၣ်ထံယၣ်မ့ၢ်နီၤ, အဝဲဘၣ်ခိၣ်ထံယၣ် အဝဲဒၣ် အဟီၣ်ကဝီၤဖဲန့ၣ် ပှၤလၢအိၣ်လၢဝ့ၢ်ဘီကီးဒီးသုကသ့ၣ်ညါလီၤမး, တၢ်လီၢ်ဖဲန့ၣ် ဆိကမိၣ်ဒီးဒီပုၢ်ဒီဝဲၢ် လၢအိၣ်လၢဝ့ၢ်ဘီကီးဒီးသုကသ့ၣ်ညါလီၤ တၢ်ဂ့ၢ်တၢ်ကျိၤဝဲန့ၣ်မ့ၢ်နီၤ, ဆိကမိၣ်တၢ်လၢကဲထီၣ်သးဒ်ကအိၣ်တဘျုးဘျီလံမ့ၢ်နီၤ, ဘၣ်ခိၣ်ထံယၣ်တၢ်လီၢ်ဟီၣ်ကဝီၤဖဲန့ၣ် လၢတၢ်သူၣ်ထီၣ်ဝဲဒၣ်ဘၣ်ခလုတ်နီၤ, ဘၣ်ခလုတ်ခီပညီန့ၣ် ဟံၣ်ဒွဲဖိဘၣ်န့ၣ်မ့ၢ်တယၤ, ဒီး ပိၢ်စၢ်ပကတဲလၢ hotel ပိၢ်စၢ်အံၤလီၤမ့ၢ်နီၤ, ကဒီးလၢပှၤလဲၤငါမံဝဲ တၢ်ဝဲဟံၣ်ဒွဲဖိတဖျၢၣ်တဖျၢၣ်ဒ်န့ၣ် ဖဲန့ၣ်တၢ်ကိးအီၤဖဲန့ၣ်ဆၢကတီၢ်န့ၣ်နီၤ, အဝဲဒၣ်ယိၤဝီန့ၣ် ကိးဝဲဒၣ်လၢ ဘၣ်ကလုတ်မ့ၢ်နီၤ, အဝဲဘၣ်ကလုတ်မ့ၢ်နီၤ, တၢ်ကဲထီၣ်သးလၢဘၣ်ခိၣ်ထံယၣ် ဘၣ်ကလုတ်မ့ၢ်နီၤ ယိၤန့ၣ်ကိးဝဲ, ဒီးဖဲန့ၣ်ဆၢကတီၢ်န့ၣ် တၢ်ကိးန့ၢ်ဝဲလၢဟံၣ်ဒွဲခါန့ၣ်ပူၤဒီး တဲဝဲဒၣ်ဖဲန့ၣ် တွံၢ်န့ၢ်ဝဲတၢ်ပိာ်မုၣ်ဖိဝဲန့ၣ် ဒီးထီၣ်ဝဲဒၣ်တဒီဒီး အဝဲမၤတရီတပါဝဲဒၣ်န့ၣ်လီၤ တဲဝဲဒၣ်. ဒီး အဲ့ဒီမိန်းကလေးက ထိုင်းကိုရောက်တာ မကြာသေးဘူး၊ စကားလည်း ယဉ်ယဉ်လက်လက် သိပ်မပြောတတ်ဘူး၊ သူ့အမနဲ့ ဘန်ကောက်မှာနေတယ်၊ သူ့ကို အဓမ္မပြုကျင့်ခဲ့တဲ့ ထိုင်းပွဲစားက အရင်က သူ့အမကို အလုပ်ရှာပေးဖူးတယ်လို့ ပြောပါတယ်. တၢ်ပိာ်မုၣ်ဖိဝဲန့ၣ် အဝဲလဲၤအိၣ်ဝဲဒၣ်လၢဝ့ၢ်ဘီကီးန့ၣ် အဝဲတယံၤဒံးဘၣ် တဲဝဲဒၣ်ပိၢ်စၢ်မ့ၢ်နီၤ, လဲၤအိၣ်တဲဝဲတယံၤဒံးဘၣ်, ဒီးကကတိၤစ့ၢ်ကီးအဝဲဒၣ် အဝဲကၠီၣ်တဲၣ်အကျိာ်န့ၣ် ယိၤကျိာ်န့ၣ် ဘျ့ဘျ့ဆှီဆှီဒ်ကီးတဘၣ်ဘၣ်, ဒီး ပကတဲယလဲၣ် အဝဲလဲၤအိၣ်ဝဲဒၣ်ဒီးအနီၢ်နီၤ, ဒီးလၢတၢ်ဂ့ၢ်န့ၣ်ကဲထီၣ်သးဒ်လဲၣ်နီၤ, အဝဲလဲၤအိၣ်ဒီးအနီၢ်, အဝဲလဲၤအိၣ်ဒီးအနီၢ်န့ၣ်နီၤ, အနီၢ်န့ၣ်လၢအပူၤကွံာ်စ့ၢ်ကီးန့ၣ်နီၤ, အဝဲဒၣ် ပကတဲယလဲၣ် အဝဲ ယိၤလၢအဃုန့ၢ်အီၤတၢ်မၤတဂၤ ပွဲစားတဂၤန့ၣ် အကဲဝဲဒၣ်အ ကျေးဇူးရှင် ယလီၤမ့ၢ်နီၤ, ခီပညီနာ်အီၤဝဲဒၣ် လၢအတၢ်ဃုန့ၢ်အီၤတၢ်ဖံးတၢ်မၤလီၤ. အဃိတၢ်န့ၣ် ခီပညီအဝဲအိၣ်ဒီးအနီၢ်ဒီး အဝဲကဃုဖံးဃုမၤဒီး ဒ်သိးလၢအဝဲ တၢ်တဂၤဟဲလံၣ်အီၣ်န့ၢ်အီၤလၢတၢ်မၤလီၢ်တတီၤတီၤယါန့ၣ်မ့ၢ်နီၤ, အဃိန့ၣ် အဝဲနာ်အီၤဝဲယိၤတဂၤအံၤဒီး အဝဲအနီၢ်န့ၣ် ပျဲလီၤဝဲ ပျဲလီၤဝဲဒီး အဒ့မုၣ်န့ၣ် တၢ်ကဲထီၣ်သးဒီးအီၤဒ်န့ၣ်မ့ၢ်နီၤ, ပိၢ်စၢ်ဒ်န့ၣ်လီၤ. ဒီးအဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ်ဒီးနီၤ ကွဲးကဒီးဝဲဒ်လဲၣ်နီၤ, အမဖြစ်သူကလည်း ယုံကြည်ပြီး သူ့ညီမကို ထိုင်းပွဲစားနဲ့ ထည့်ပေးလိုက်တာနီၤ, အဲဒါကို အခွင့်ကောင်းယူပြီး အခုလိုလုပ်သွားတာလို့ အမှုကို လိုက်ပါကူညီဆောင်ရွက်ပေးနေတဲ့ MHAC မဟာမိတ်တပ်ဖွဲ့ခေါင်းဆောင် ကိုရဲမင်းက ပြောပါတယ်နီၤ. ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် အနီၢ်န့ၣ် ခီဖျိလၢနာ်အီၤဝဲဒၣ်ယိၤတဂၤန့ၣ်အဃိဒီးနီၤ, နာ်အီၤဝဲဒၣ်ယိၤပွဲစားတဂၤန့ၣ်အဃိ, ဒီးအဝဲဆိကမိၣ်န့ၣ် တလိၣ်ဘၣ်ဒီး အဝဲကဲဒၣ်ပှၤလၢ ကဲပွဲစားလၢအဂ့ၤလၢအပူၤကွံာ်အီၤတဘၣ်နီတမံၤဘၣ်ဒ်န့ၣ်မ့ၢ်နီၤ, ဆိကမိၣ်မ့ၢ်အဝဲက့ၢ်ဂီၤဒီးတဒ်သိးလၢအပူၤက့ၢ်ဂီၤဘၣ်ယဲန့ၣ်, ဒီးလၢတဲအဝဲပျဲလီၤဝဲအဒ့မုၣ်န့ၣ် ပျဲမၢဝဲဒ့မုၣ်လဲၤပိာ်ဝဲယိၤန့ၣ် ခံလၢယိၤန့ၣ် တဲလၢတၢ်ဖံးတၢ်မၤကိးတတီၤဒ်န့ၣ်အသိးနီၤ, အဃိတၢ်ဒီးအဝဲတဂၤဟံးဝဲတၢ်ခွဲးတၢ်ယာ်ဂ့ၤဂ့ၤဒီး အဝဲမၤတရီတပါဝဲဒၣ်တၢ်ပိာ်မုၣ်ဝဲအံၤန့ၣ်နီၤ, ခီပညီန့ၣ် လဲၤကိးတုၤဝဲ ဘၣ်ခိၣ်ထံယၣ် ဘၣ်ကလုတ်ဖဲန့ၣ်မ့ၢ်နီၤ, အဝဲဘၣ်ခိၣ်ထံယၣ်ဒီး တွံၢ်လီၤဝဲဒၣ်လၢဟံၣ်ဒွဲတဖျၢၣ်အပူၤ လၢဘၣ်ကလုတ်အပူၤဒီး မၤတရီတပါဖဲန့ၣ်ဝံၤ ဘၣ်ဃးတၢ်ဂ့ၢ်ဝဲပှၤလၢအလူၤစၢၤဝဲတၢ်မူးတၢ်ရၢ်လၢပသ့ၣ်ညါဝဲဒၣ်လၢအဝဲဒၣ်မ့ၢ်နီၤ, ကိးဒၣ်လၢ အဝဲ MHAC မ့ၢ်နီၤ, ကိးဒၣ် MHAC န့ၣ် လၢအထီဒ်န့ၣ် ကမ့ၢ်ဝဲဒၣ် Migration Health Assessment အဝဲ Center ထံထံန့ၣ်မ့ၢ်နီၤ, Center အဝဲသ့ၣ်ဖှဲးတဖှဲးန့ၣ် အဝဲဃုစၢၤဝဲဒၣ် အဝဲမၤစၢၤဝဲ မၤစၢၤဝဲတၢ်ပိာ်မုၣ်တၢ်ကရၢကရိတဖုအံၤမ့ၢ်နီၤ, လၢပကသ့ၣ်ညါဝဲဒၣ်လၢပှၤလၢသုးလီၢ်သုးကျဲ ပှၤသုးလီၢ်သုးကျဲ ပကတဲယလဲၣ် လၢလဲၤဃုဖံးဃုမၤဟဲသုးလီၢ်သုးကျဲကိးတဘ့ၣ်ဘၣ်တဘ့ၣ်အတၢ်ကရၢကရိလၢ ဆီၣ်ထွဲမၤစၢၤဝဲဒၣ်ဘၣ်ဃး တၢ်ဂ့ၢ်တၢ်ဝီတခါခါမ့ၢ်နီၤ, ယဆိကမိၣ်ဒ်န့ၣ်လီၤ ခီပညီန့ၣ် ယတနၢ်ပၢၢ်ခဲလၢာ်ခဲဆ့ဘၣ်နီၤ, ကိးဒၣ်လၢ အဝဲဒၣ် ပကတဲလၢ migration မ့ၢ်နီၤ, Migration Health Assessment Center မ့ၢ်နီၤ, အတၢ်အရူဖဲန့ၣ်တဖျၢၣ်န့ၣ် အပှၤသ့ၣ်တဖၣ်လၢမၤသကိးတၢ် ဒီးပှၤလၢ ကဲဝဲကီၢ်ပယီၤဖိတဂၤလၢအမ့ၢ်ကိးယဲၢ်မ့ၢ်န့ၣ် တဲဖျါထီၣ်ဝဲတၢ်ဂ့ၢ်ဝဲန့ၣ်မ့ၢ်နီၤ, ခီပညီအဝဲပူတွဲမၤသကိးတၢ်ဒီး ဘၣ်ဃးလၢ ပှၤလၢဟံးဂ့ၢ်ဝီဒီးကၠီၣ်တဲၣ်သ့ၣ်တဖၣ်ဒ်န့ၣ် အဝဲတဲဖျါဝဲဒ်န့ၣ်, ဒီး အဓမ္မပြုကျင့်ခံရတဲ့ မိန်းကလေးငယ်ဟာ ထိုင်းနိုင်ငံကို ပြီးခဲ့တဲ့ 2023 ခုနှစ်က ရောက်ရှိလာတာဖြစ်ပြီး နေထိုင်ခွင့်အထောက်အထား ဘတ်ပန်းရောင်ကတ် ဘတ်ပန်းရောင်ကတ်နဲ့ စာရင်းတင်ထားတာက အမဖြစ်သူနဲ့ အတူနေထိုင်ရင်း အလုပ်ရှာနေစဉ် ထိုင်းပွဲစားရဲ့ သားမယားပြုကျင့်ခြင်းကို ခံရတာပါ. အခီပညီန့ၣ် တၢ်ပိာ်မုၣ်ဖိဝဲအံၤန့ၣ် အဝဲဟဲနုာ်လီၤအိၣ်ဝဲဒၣ်ဒီးအနီၢ်, ဒီးဖဲဝ့ၢ်ဘီကီးန့ၣ် အဝဲပကတဲလဲၣ်, အဝဲစိာ်ထီၣ်ပာ်ဝဲဒၣ် တၢ်ဂီၤတခါမ့ၢ်နီၤ လၢကိးဝဲဒၣ်လၢ ဘၣ်ပၢ်ယီၤ, ပယီၤကိးဝဲ ယိၤန့ၣ်ကိးဒၣ်လၢ ဘါစံၡဖူမ့ၢ်နီၤ, ဘါစံၡဖူတခါန့ၣ် လၢအဝဲအိၣ်ဝဲဒၣ်ဒီးတၢ်ခွဲးတၢ်ယာ်အိၣ်ဝဲဒၣ်လၢ ပကတဲလဲၣ် အဝဲအိၣ်ဒီးဘါစံၡဖူ, ဘါစံၡဖူခါန့ၣ် မ့ၢ်အကဲဘါစံပံအဘၣ်မတၤယတကျၢၤယဘၣ်မ့ၢ်နီၤ. အဝဲ တၢ်ဂီၤတခါန့ၣ် လၢအဝဲအိၣ်ဝဲဒၣ်တၢ်ခွဲးတၢ်ယာ်အိၣ်ဝဲဒၣ်ဒီးအဝဲအိၣ်ဒီးအနီၢ်နီၤ, ခီပညီအဝဲအိၣ်ဒီးအနီၢ်ဒီး အဝဲပကတဲလဲၣ် အနီၢ်ဒ်န့ၣ် ဘၣ်ဖံးဘၣ်မၤတၢ်ကမ့ၢ်လၢအ့ကူမးတယီၢ်ယီၢ်မ့ၢ်နီၤ, ပှၤလၢမၤတၢ်လၢဟံၣ်ပူၤဒ်န့ၣ်, ဒီးအဝဲစ့ၢ်ကီးကဃုဖံးဃုမၤလၢတၢ်လီၢ်အဂၤအဆၢကတီၢ်ဒီးအဝဲ ဖဲန့ၣ်အခါန့ၣ်နီၤ အဝဲပကတဲမးလၢတၢ်ကတိၤလၢဖုၣ်န့ၣ် ဘၣ်တၢ်မၤတရီတပါန့ၣ် တၢ်ဂ့ၢ်ပိာ်ထွဲအသးတကးဘၣ်မဲာ်ညါန့ၣ်နီၤ ယိၤပွဲစားယ့ အဖိခွါယ့နီၤ, အဖိခွါန့ၣ် ပကတဲအပၢ်န့ၣ် အပၢ်မၤတရီတပါဝံၤ အဖိခွါ အဖိခွါဝံၤဒီး ပှၤလၢထံၣ်ထွဲအါန့ၣ် ပၣ်ဃုာ်စ့ၢ်ကီးဒီး မါစ့ၢ်ကီးမ့ၢ်နီၤ, အဝဲခီပညီန့ၣ် ပၣ်ဂံၢ်ပၣ်ဂီၤခဲလၢာ်ခဲဆ့မ့ၢ်နီၤ, ပၣ်ဂီၤစ့ၢ်ကီးနီၤ မၤတရီတပါပိၢ်ဝဲဒၣ်ပိာ်မုၣ်ဂၤအံၤ, အဃိတၢ်ဂ့ၢ်ဝဲန့ၣ်နီၤ အဝဲဖျါထီၣ်သးဒ်န့ၣ်န့ၣ်လီၤ. ဒီး တၢ်ဂ့ၢ်န့ၣ်စဲးကွဲးကဒီးဝဲဒၣ်ဒ်လဲၣ်, ကွဲးကဒီးဒ်မ့ၢ်နီၤ ဖြစ်စဉ်နဲ့ပတ်သက်ပြီးနီၤ နတ်နံသူမိန်းကလေးကနီၤ ထိုင်းရောက်မြန်မာအလုပ်သမားနီၤ အလုပ်သမားအရေးအကူ ထိုင်းရောက်မြန်မာအလုပ်သမားအရေးအကူအညီဆောင်ရွက်ပေးနေတဲ့ MHAC မဟာမိတ်အဖွဲ့ထံ ဆက်သွယ်ကူညီထောက်ခံခဲ့တာကြောင့် MHAC မဟာမိတ်အဖွဲ့က အမှုကိုင်လိုက်ပါကူညီဆောင်ရွက်ပေးနေပြီး အဓမ္မပြုကျင့်ခဲ့တဲ့ထိုင်းနိုင်ငံသားပွဲစားကို ဥပဒေအရအရေးယူဆောင်ရွက်နိုင်ဖို့အတွက် အခင်းဖြစ်ပွားခဲ့တဲ့ ဘန်းခုံထီယရဲနယ်မြေစခန်းမှာ အမှုဖွင့်လှစ်ထားတယ်လို့သိရပါတယ်။ အခီပညီန့ၣ် ဆၢကတီၢ်ခဲအံၤ တၢ်ဒီပုၢ်ဝဲၢ်မုၣ်ခံဂၤန့ၣ်နီၤ အဝဲလၢတၢ်ဂ့ၢ်ကဲထီၣ်သးန့ၣ် အဝဲသ့ၣ်ဆှီးထီၣ်ဝဲတၢ်ဂ့ၢ်နီၤ, ခီပညီန့ၣ် ပှၤတနီၤနီၤန့ၣ် မ့မ့ၢ်စးဒီး ပကတဲလၢမ့မ့ၢ်စးလီၤသးန့ၣ် ကအိၣ်ကစုဒုညါလီၤမ့ၢ်ဧါ, ယီယီဒီး မ့ၢ်တပာ်ဒီးတၢ်ဒီသဒၢဘၣ် တၢ်မၤရီပာ်န့ၣ် ကအိၣ်ဒီးဃုသးဒီး ကဘၣ်ကွၢ်ဆၢၣ်မဲာ်တၢ်ဒီဒူၣ်, ဘၣ်ဆၣ်သနာ်က့န့ၣ် အဝဲ ယဆိကမိၣ်န့ၣ် ကတဲပၠးဝဲအနီၢ်ဒီး အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤအံၤ စိာ်ထီၣ်ဝဲတၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲဒၣ်လၢပှၤလၢ ဆီၣ်ထွဲမၤစၢၤ ကဟုကယာ်စၢၤဝဲဒၣ်ပှၤဘၣ်ကီ ပှၤကီၢ်ပယီၤဖိ တၢ်ကရၢကရိတဖုအံၤမ့ၢ်နီၤ, ဒီးအဝဲစိာ်ထီၣ်ဝဲဒၣ်တၢ်ဂ့ၢ်ဝဲဆူ MHAC နီၤ လၢမုၢ်ဂီၤတဲပၠးဒီဝဲၢ်န့ၣ်နီၤ, ဒီးတၢ်ကရၢကရိတဖုအံၤဒီး အဝဲတၢ်ကရၢကရိတဖုအံၤန့ၣ် ဒီးအဝဲသ့ၣ် ဟံးထီၣ်ဖီၣ်ထီၣ်စၢၤဝဲဒၣ်ဂ့ၢ်ဝီတခါအံၤ, ဒီးပကတဲယၤလဲၣ် အဝဲပတံထီၣ်ကဒါဝဲဒၣ်ဆူနီၤ ဘၣ်ဃးတၢ်ဂ့ၢ်လၢတၢ်မၤတရီပာ်ဝဲဒၣ်, အဝဲပကတဲယၤလဲၣ် ခီပညီဒ်န့ၣ် ဟဲလၢကီၢ်ပယီၤဒီး မ့ၢ်ဝဲကီၢ်ပယီၤခၢၣ်စးမုၣ်တဂၤလီၤမ့ၢ်နီၤ, အဝဲဘၣ်မနုၤဃိလၢပကညီဒ်န့ၣ် နကဘၣ်ဟးသူထဲပှၤအတၢ်ဖိတၢ်လံၤလီၤမ့ၢ်ဧါ, ခီပညီ နမ့ၢ်ဟဲလၢကီၢ်ပယီၤ နဘၣ်သူဝဲ Myanmar passport မ့ၢ်ဂ့ၤ, နအိၣ်လၢအမဲရကၤဒီး နဘၣ်သူဝဲ American citizen, နအိၣ်လၢအဝဲဒၣ် အဝဲတၢ်လီၢ်ဂၤ နဘၣ်သူဝဲဒၣ် citizen တခါခါမးလဲၤသ့လီၤမ့ၢ်နီၤ, မ့မ့ၢ်နဟးကၠီၤ န KNU ကး နကီၢ်သူလ့ၤကးဘၣ်န့ၣ်ဒီး အဝဲန့ၣ်မး အဝဲထွံၣ်မးတကျ့ၣ်ဘိနမဲာ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် တၢ်လုၢ်တၢ်ပှ့ၤတအိၣ်ဒီးနၤန့ၣ်ဘၣ်, ဘၣ်ဆၣ်သနာ်က့န့ၣ် လၢပပှၤကလုာ်ပတီၢ်ဖီခိၣ်အီၤဒ်ဒီး တၢ်ဘၣ်ထွဲပပှၤကလုာ်ဝဲပတဲဖျါလီၤမ့ၢ်နီၤ, အဃိတၢ်န့ၣ် အဝဲ ပမ့ၢ်က့ၤကွၢ်ထံရူၢ်ကီၢ်သဲးဘၣ်န့ၣ် ဘၣ်စဲးလဲၤတဖၣ်ယံာ်ဒံး အဃိတၢ်န့ၣ် ကဲအီၤဒ်ဒီး ဒ်တၢ်ဂ့ၢ်ဝဲဖီခိၣ်အသိး တၢ်ဘၣ်ထွဲဘၣ်ဃးဒီး ထံကီၢ်ခၢၣ်စးအပှၤတဂၤအသိးစ့ၢ်ကီးန့ၣ် အဝဲတၢ်ကရၢကရိဝဲတိစၢၤမၤစၢၤအီၤ ဒီး ပကတဲယၤလဲၣ် အဝဲဟံးထီၣ်ဖီၣ်ထီၣ်စၢၤဝဲဂ့ၢ်ဝီလံမ့ၢ်နီၤ, ဒီးလၢန့ၣ်အမဲာ်ညါတကးဘၣ်န့ၣ် အဝဲသ့ၣ်ပတံထီၣ်ဝဲစ့ၢ်ကီးဝဲဒၣ်လၢကၠီၣ်တဲၣ် ပၢၤကီၢ်ဖဲအဃိးကဝဲဖဲ ဘၣ်ခုထံယၣ် ဖဲဝဲဒၣ် กรุงเทพมหานคร န့ၣ်မ့ၢ်နီၤ, အဝဲ กรุงเทพมหานคร ဘၣ်ခုထံယၣ်ဖဲန့ၣ်မ့ၢ်နီၤ, ခီပညီလၢဝ့ၢ်ဘီကီးပူၤ ဒီးအဝဲဒၣ်ပကတဲယၤလဲၣ် အဝဲဘၣ်ခုထံယၣ်အပၢၤကီၢ်သ့ၣ်တဖၣ်န့ၣ် အိးထီၣ်ဝဲတၢ်မူးတၢ်ရၢ်ဝဲအံၤလံ, လၢကဘၣ် အဝဲကဘၣ်ဖီၣ်ဝဲပှၤ ဖီၣ်ဝဲဒ်ချုးလံမ့ၢ်နီၤ, ခီပညီ ကဒါလီၤဝဲတၢ်မူးတၢ်ရၢ်အဂီၢ်န့ၣ် အဝဲတၢ်ကတီၤသးလံမ့ၢ်နီၤ, ဒီးတၢ်ဂ့ၢ်န့ၣ်ပိာ်ထွဲကဒီးအသးဒ်လဲၣ်ကွဲးကဒီးဝဲဒ်မ့ၢ်နီၤ, လက်ရှိတွင် အဓမ္မပြုကျင့်ခံခြင်းခံရတဲ့ ကရင်တိုင်းရင်းသူမိန်းကလေးငယ်ကို MHAC မဟာမိတ်ရုံးမှာ စောင့်ရှောက်ပေးထားပြီး လိုအပ်တာများကိုလည်း ဆက်လက်ကူညီစောင့်ရှောက်ပေးနေတယ်လို့ ကိုရဲမင်းကပြောပါတယ်။ ပှၤလၢအမၤတၢ်လၢ ပှၤလၢအမၤတၢ်ဘၣ်ထွဲဘၣ်ဃးတၢ်ကရၢကရိ MHAC အတၢ်ကရၢကရိ အပှၤဘၣ်မူဘၣ်ဒါတဂၤ လၢအမ့ၢ်ဝဲကိုရဲမင်းန့ၣ် တဲဖျါဝဲဒ်မ့ၢ်နီၤ, ပိာ်မုၣ်ဖိလၢအမ့ၢ်ဝဲကညီမုၣ်ဖိလၢဘၣ်တၢ်မၤတရီတပါအီၤတဂၤအံၤန့ၣ်မ့ၢ်နီၤ, အခဲအံၤန့ၣ်အိၣ်ဝဲဒၣ်လၢ MHAC အရူ အတၢ်ကဟုကယာ်အဖီလာ် ဒီးဘၣ်တၢ်အံးထွဲကွၢ်ထွဲအီၤဖဲန့ၣ်, ဒီးတၢ်လၢအလိၣ်ဘၣ်လိၣ်ဘၣ်ဝဲသ့ၣ်တဖၣ်မ့ၢ်ဂ့ၤ တၢ်လၢ အဝဲပကတဲလဲၣ် ကလိၣ်ဘၣ်တၢ်တမံၤမံၤန့ၣ် ဘၣ်တၢ်ခွဲးဒီးတၢ်မၤစၢၤက့ၤအီၤဖဲန့ၣ်လံန့ၣ်လီၤ. အဃိဒီးမ့မ့ၢ်လၢအဝဲတဂၤန့ၣ်န့ၣ် တၢ်လၢဟီၣ်ခိၣ်ချၢန့ၣ် ပယီၤတဲဝဲဒၣ် ငွေနံကတရားနာတယ်နီၤ, ဒီပုၢ်ဒီဝဲၢ်တိၢ်နီၣ်ဧါ, ငွေနံၤတယါနၤန့ၣ် အခီပညီန့ၣ် ကျိၣ်စ့မ့ၢ်နၢၤန့ၣ် တၢ်မူးတၢ်ရၢ်န့ၣ် အဝဲနနၢၤအီၤလီၤ. တဲသ့လီၤ ဘၣ်မနုၤဃိလဲၣ်န့ၣ် သုကသ့ၣ်ညါလီၤမ့ၢ်နီၤ. ကီၢ်အမဲရကၤမ့ၢ်ကီၢ်ခဲလၢာ်ဃၣ်ဃၣ်လီၤ. အ lawyer တၢ်ဒိၣ်ဖဲလဲၣ်ဒိၣ်ဒိၣ်နာ်က့ၤသ့ၣ်ဂ့ၤ ကျိၣ်စ့န့ၣ် အဝဲနၢၤဒံးတယါဒံးမ့ၢ်နီၤ. ခီပညီနမၤတၢ်မူးတၢ်ရၢ်နၤတဂၤန့ၣ် ကဲဝဲဒၣ်ပှၤအၢပှၤသီထဲလဲၣ်ထဲလဲၣ်. ယကျိၣ်ယစ့မ့ၢ်အိၣ်န့ၣ် ယအိၣ်လၢဃိာ်ပူၤန့ၣ် ယတဘၣ်မၤတၢ်ဒ်သိးပှၤဂၤဘၣ်. ဘၣ်မနုၤဃိလဲၣ် အလၢအိၣ်ဃိာ်ပူၤလီၤ. ဘၣ်ဆၣ်သနာ်က့တၢ်ခွဲးတၢ်ယာ်လီၤဆီ ငွေနံၤတယါနၤ ပယီၤတဲဝဲဒၣ်မ့ၢ်နီၤ. နထိစ့မ့ၢ်နၢၤ နအိၣ်ဘၣ်လၢတၢ်ချၢသ့, နဘၣ်ပှ့ၤန့ၢ်က့ၤနသးသမူသ့. ပကကွၢ်ပှၤကညီဖိလၢကဲထီၣ်သးလၢကီၢ်ကၠီၣ်တဲၣ်တဘျုးဂၤလံ. တၢ်ကဲထီၣ်သးခီဖျိလၢ ပထံပကီၢ်တအိၣ် ပကျိၣ်ပစ့တနၢၤဘၣ်အဃိဒီး ပှၤလၢကျိၣ်ဒိၣ်စ့သွါသ့ၣ်တဖၣ်န့ၣ် ကးဘၢတံၢ်ဝဲတၢ်သိၣ်တၢ်သီ အဝဲ ပနိသနူသ့ၣ်တဖၣ်လၢကျိၣ်စ့ဒီး အဝဲသ့ၣ်အိၣ်ဘၣ်ဘျ့ဘျ့ဆှီဆှီလီၤမ့ၢ်နီၤ. ဟ့ၣ်တၢ်ဒိဒ်သိး ယိၤကၠီၣ်တဲၣ်ခိၣ် ထန်းစိန် ဆနဝါ န့ၣ်မ့ၢ်ဧါ, အဝဲ ကျိၣ်စ့အိၣ်နၢၤအဃိန့ၣ် တၢ်မူးတၢ်ရၢ်သ့ၣ်တဖၣ်န့ၣ် အထဲလဲၣ်ထဲလဲၣ်န့ၣ် အဝဲဘၣ်တၢ်စီၤလီၤစီၤလီၤခဲန့ၣ် အိၣ်သဘျ့လၢတၢ်ဆါဟံၣ်ဧါ အိၣ်မတၤလဲၣ်ခွဲးယာ်သဘျ့လီၤ. တဘျီတ့ၢ်အခါ ပှၤကီၢ်ပယီၤဖိခံဂၤ အတၢ်ဂ့ၢ်သနာ်ဝဲန့ၣ် မ့ၢ်ဝဲ ပှၤရကၢၢ်ဖိခံဂၤန့ၣ် ဘၣ်တၢ်ပတံထီၣ်ဝဲသ့ၣ်လၢမၤတရီတပါကလီၤဝါန့ၣ် တုၤလၢခဲခဲအံၤန့ၣ် မိၢ်ပၢ်ကျိၣ်စ့တအိၣ်ဘၣ်, ထံကီၢ်ပဒိၣ်လၢမ့ၢ်တဆီၣ်ထွဲစၢၤနၤဘၣ်န့ၣ် နတၢ်မူးန့ၣ်ကတၢၢ်တသ့ဘၣ်, သးသမူဒ်သိးသိးလီၤကိးကျၢၤန့ၣ်, ဒ်န့ၣ်အသိးစ့ၢ်ကီးလီၤ. ပယီၤတဲဒၣ်ငွေနံၤမ့ၢ်တယါနၤအံၤလီၤနီၤ. စ့မ့ၢ်နၢၤန့ၣ် နနၢၤတၢ်မူးတၢ်ရၢ်လီၤ ကိးကျၢၤအံၤနီၤ. တၢ်ခဲလၢာ်န့ၣ်ဟဲသးလၢစ့, သနာ်က့စ့န့ၣ်သူအီၤမ့ၢ်သ့ဒီး ပာ်နၤလီၤထီထီ မ့ၢ်တသ့ဘၣ်ဒီး ဒုးလီၤက့ၤနၤလၢကုၢ်ပူၤမ့ၢ်နီၤ. အဃိန့ၣ် ဘၣ်ဃးလၢတၢ်ဂ့ၢ်ဝဲအံၤဖီခိၣ်န့ၣ် ပကတဲဘၣ်လၢ ကညီမုၣ်ဖိတဂၤအီၤဒ်န့ၣ် ခဲအံၤဒ်န့ၣ် ပမ့ၢ်က့ၤကွၢ်လၢတၢ်ကရၢကရိလၢဃုာ်ဂဲၤလၢအမ့ၢ်ဝဲဒၣ် အဝဲဒၣ်ပကတဲလၢ Migration မ့ၢ်နီၤ Health Assessment Center အဝဲန့ၣ် ဘၣ်တၢ်ပာ်အီၤဖဲန့ၣ် တၢ်ကဟုကယာ်က့ၤအီၤန့ၣ်လီၤ. မ့မ့ၢ်လၢ ယိၤ အဝဲပှၤမၤတရီတပါဒီး ယဆိကမိၣ်န့ၣ် တၢ်တဒူၣ်အံၤအါတက့ၢ်တယံာ်ဘၣ် ပှၤဒူၣ်အံၤအိၣ်ဒၣ်လၢ ကဆးလီၤဝဲနံၣ် 10 ဝံၤဒီးဒ်န့ၣ် ကစီၤပၤအိၣ်ဖျဲၣ်မုၢ်နံၤဧါ ကစီၤပၤမတၤဒ်မုၢ်နံၤ ယဲအတၢ်ပူၤလီၤ. ဘၣ်မနုၤတပာ်လုၢ်ပာ်ပှ့ၤဘၣ်နီၤ ပှၤကညီဖိန့ၣ် တၢ်လၢယိၤကီၢ်န့ၣ် အဝဲပကတဲယၤလဲၣ် အနးဒိၣ်န့ၢ်ကီၢ်ဂၤဒံးမ့ၢ်နီၤ ပှၤတနီၤဆိကမိၣ်ဒိၣ်ဝဲဒၣ်မ့ၢ်နီၤ အဃိန့ၣ် မ့ၢ်ကုၢ်ကီၢ်တကုၢ်လီၤ မ့မ့ၢ်က့ၤဆိကမိၣ်ဃဲမ့ၢ်နီၤ ဃဲကီၢ်မ့ၢ်နီၤ တဲထဲန့ၣ်သုနၢ်ပၢၢ်လီၤမ့ၢ်နီၤ. OK ဒ်လဲၣ်ဒ်လဲၣ်အီၤဒီး အဝဲဒၣ် အဝဲ ပကတဲလဲၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢကညီမုၣ်ဖိတဂၤ တၢ်ဂ့ၢ်အီၤဒီး ဘၣ်ပသူၣ်ပသးတမုာ် သနာ်က့အမံၤအသၣ်ဒီးတၢ်တကွဲးဖျါဘၣ်မ့ၢ်နီၤ အမံၤအသၣ်မ့ၢ်ဂ့ၤ ပကတဲလၢအက့ၢ်အဂီၤဒ်လဲၣ်အီၤဒ်န့ၣ် ဘၣ်မနုၤတၢ်ခါဂ့ၤတမံၤယဲ တၢ်ဂ့ၢ်အီၤဒ်န့ၣ် အဝဲတံၢ်ကၢ်လီၤအိၣ်ဒီးတၢ်ဂီၤမူနီၢ်နီၢ်လီၤ အိၣ်ဒီးတၢ်အုၣ်ကီၤသး ဘၣ်မနုၤဃိလဲၣ်ခါဆူညါ အဝဲမ့ၢ်ဒ်သးစၢ်မုၣ်တဂၤလီၤ ခါလၢကဟဲလၢကဘၣ်လဲၤခီဖျိဒံးတၢ် တၢ်လၢကကဲထီၣ်သးဒီးအီၤ ဒီးဒ်လဲၣ်ဒ်လဲၣ်အီၤဒ်န့ၣ် အဝဲကဘၣ်လဲၤခီဖျိအိၣ်ဒံးဝဲအဃိဒီး တၢ်နၢ်ပၢၢ်အီၤဒီးတၢ်တပာ်လီၤမံၤသၣ်ဘၣ်. ဘၣ်ဆၣ်သနာ်က့ တၢ်လၢကဲထီၣ်သးဒီးအီၤဒီး လီၤလီၤလၢဟီၣ်ခိၣ်တၢ်ကစီၣ်ဒ်ဒီး ဘူးတ့ၢ်ဒုးကသ့ၣ်ညါထွဲလီၤမ့ၢ်နီၤ. သနာ်က့န့ၣ် အဝဲပကတဲခံမံၤတမံၤန့ၣ် အဝဲသ့ၣ်ဒီပုၢ်ဝဲၢ်မုၣ်ခံဂၤသဒံပှဲၤသးတံၢ်အိၣ်မ့ၢ်နီၤ တၢ်သူၣ်ဒူသးဒူအိၣ်လၢခီဖျိပတံထီၣ်ဝဲတၢ်ဂ့ၢ်ဝဲအံၤ အိၣ်ဒီးတၢ်ခွဲးတၢ်ယာ်စ့ၢ်ကီးမ့ၢ်နီၤ မ့ၢ်အိၣ်ကစုဒုကစုဒုဒ်န့ၣ်ဒုး ပှၤယီၢ်တံၢ်ဆီၣ်တံၢ်နၤလီၤမ့ၢ်နီၤ. OK ဒ်လဲၣ်ဒ်လဲၣ် social media အခံန့ၣ် ဂ့ၤလၢကဲဘျုးကဲဖှိၣ်တခါယ့ၣ် ဒီးဒုးပိၢ်သးဝးတၢ်မ့ၢ်စ့ၢ်ကီးယ့ၣ် ဒီးဒုးသူၣ်လီၤဘှံးသးလီၤဘှံးတၢ်စ့ၢ်ကီးယ့ၣ် မ့ၢ်ယ့ၣ် ဒုးလီၤဖုးလီၤဖးတၢ်န့ၣ်မ့ၢ်ယ့ၣ် ဒီးအဝဲဒၣ်ပတဲလဲၣ် ဒုးပိၢ်သးဝးဝဲညီန့ၣ်မ့ၢ်ယ့ၣ် တၢ်လၢအမံၤဟီၣ်ခိၣ်ချၢတၢ်ကစီၣ်န့ၣ် ဃုဘၣ်ခဲလၢာ်ဘၣ် ဒီဒူၣ်ဒီထၢလီၤမ့ၢ်နီၤ. တၢ်လၢကဲထီၣ်တ့ၢ်အသးလၢဆၢကတီၢ်ဒီးနၣ်ရံၣ်ခဲအံၤ ပတဲခဲအံၤန့ၣ် လၢကဲထီၣ်တ့ၢ်အသးလၢ အိၣ်ဒံးဒီဒူၣ်ဒံးမ့ၢ်နီၤ လၢအဝဲ ချုးခံနီၢ်သးန့ၣ် ပတဲတသ့ဒံးဘၣ်တဖျါသးဘၣ်အိၣ်ဘၣ်နီၤ. OK ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တဟါညါဒ်တၢ်ကစီၣ်န့ၣ်မ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤလီၤတိၢ်လီၤဆီ မ့ၢ်အိၣ်တမံၤမံၤလၢခံဘၣ်ထွဲဘၣ်ဃးလၢပှၤကညီဖိကျါတစဲးတက့ၢ်ဒီးကစဲးဖးဖျါဒီပုၢ်ဒီဝဲၢ်န့ၣ်လီၤ. OK နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ တၢ်လီၢ်တနီၤနီၤန့ၣ်ကမ့ၢ်ဂီၤလၢ တၢ်လီၢ်နီၤကမ့ၢ်ဟါလၢအဂ့ၤ လၢယအိၣ်ဒီးကမ့ၢ်ဝဲဒၣ်ဟါလၢအဂ့ၤဆၢကတီၢ်န့ၣ်လီၤ. အဝဲနၤလၢအဂ့ၤဆၢကတီၢ်စံးဘၣ်ဒီပုၢ်ဒီဝဲၢ်ကိးဂၤဒဲးန့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်စံးဘျုးစံးဖှိၣ်ဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်.